ကွဲမုာ်ဝဲကဒီးသုပဝဲဒၣ်ကိးဒံနီၢ်ဂၤဒဲးလၢပတၢ်မၤလိသီတနွံကဒီး, တၢ်မၤလိခိၣ်တီတနွံညါအံၤန့ၣ် တၢ်အိၣ်ဘှံးအလုၢ်အပှ့ၤ, တၢ်လၢတၢ်အိၣ်ဘှံးန့ၣ် အိၣ်ဒီးအပှ့ၤ, တဲဒၣ်ဒိဒ်သိးဒီး ပှၤလၢအိၣ်လၢဝ့ၢ်ပူၤသ့ၣ်တဖၣ်န့ၣ် ကသ့ၣ်ညါဝဲလီၤ. မ့ၢ်န့ၢ်ဘၣ်တၢ်ခွဲးတၢ်ယာ် မ့ၢ်န့ၢ်ဘၣ်လၢကအိၣ်ဘှံးဘၣ်န့ၣ် တနီၤနီၤန့ၣ် တအိၣ်လၢဝ့ၢ်ပူၤဘၣ်, ကဟးလၢတၢ်ချၢမ့ၢ်ဧါ, ကလဲၤ camping ကဟးလၢကစၢၢ်ကလိကျါ လၢထံလီၤဆူလၢမတၤ, ဟံးန့ၢ်တၢ်အိၣ်ဘှံးအိၣ်သါခီမ့ၢ်န့ၣ် တၢ်သ့ၣ်တဖၣ်န့ၣ်စ့ၢ်ကီးန့ၣ် လၢကျိၣ်လၢစ့စ့ၢ်ကီးလီၤ. နမ့ၢ်ကွၢ်ဒ်သိးဒီး လၢကဘီယူၤ ပျီတနီၤနီၤန့ၣ် ပှၤတနီၤလၢအိၣ်ခိးကဘီယူၤဆၢကတီၢ်န့ၣ် ဘၣ်သးအိၣ်ဘှံးအိၣ်သါ ဘၣ်သးမံန့ၣ် ဘၣ်လဲၤငါဝဲဒၣ်ပှၤမံလီၢ်ဂၤန့ၣ် ဒ်သိးကအိၣ်ဘှံးဝဲဒၣ်ဘှ့ၣ်ဘှ့ၣ်ဘှီၣ်ဘှီၣ်အလီၢ်, လၢကျိၣ်လၢစ့စ့ၢ်ကီးလီၤ. ဝ့ၢ်ဒိၣ်ဝ့ၢ်ထီတနီၤနီၤန့ၣ် အိၣ်ဝဲဒၣ်ဒီးဒၢးဖိလီၤဆီဆီလၢနကလဲၤငါနီၤ, လၢတနၣ်ရံၣ်တနၣ်ရံၣ်ဂီၢ်သ့, ဒ်သိးနကအိၣ်ဘှံးအဂီၢ် မတၤဂၤမးဟဲမၤစိာ်ဒီးတန့ၢ်ဘၣ်နီၤ, နပဲာ်ခံဃဲ နအိၣ်ဘှံးဃဲဘှ့ၣ်ယုၢ် အဝဲဒၣ်တၢ်အိၣ်ဘှံးသ့ၣ်တဖၣ်န့ၣ် အိၣ်ဒီးလုၢ်အပှ့ၤ လၢကျိၣ်လၢစ့စ့ၢ်ကီး, ဒီးတၢ်အိၣ်ဘှံးလၢလံာ်စီဆှံတဲဝဲ တၢ်အိၣ်ဘှံးအနီၢ်ကီၢ်စ့ၢ်ကီးန့ၣ် အိၣ်စ့ၢ်ကီးဒီးအလုၢ်အပှ့ၤ. အဃိတနွံညါပကမၤလိဘၣ်ဃးဒီးပှၤတဂၤအဂ့ၢ်, ပှၤတဂၤလၢယွၤဘၣ်အသး, ပှၤတဂၤလၢယွၤအဲၣ်အီၤဒိၣ်မး, အဝဲသ့ၣ်ညါဝဲဒၣ် တၢ်အိၣ်ဘှံးအလုၢ်အပှ့ၤလၢကျဲဒ်လဲၣ်. အဃိတနွံညါ ကွဲမုာ်ဘၣ်သု, အိးထီၣ်ဘၣ်သုတၢ်ဆိကမိၣ်သုသးလၢပကမၤလိသကိးကစၢ်ယွၤကလုၢ်ကထါ, ဒီးတချုးပလဲၤတၢ်မၤလိဒီး ပကဃ့ပှၤဒိကဖးနီၤ. ကစၢ်ဧၢ, ပလိၣ်ဘၣ်နတၢ်မၤစၢၤလီၤ. ပစံးဘျုးနၤ နဟ့ၣ်ပှၤတၢ်ခွဲးတၢ်ယာ်ဂ့ၤလၢပကမၤလိဘၣ်ဒ်နကလုၢ်ကထါလီၤ. ဒီးမၤစၢၤပှၤဒ်သိးဒီးပကသ့ၣ်ညါနၢ်ပၢၢ်အါထီၣ်နတၢ်အဲၣ်ပှၤ, ဒီးနတၢ်ကွဲပှၤလၢပကအိၣ်ဘှံးလၢနပူၤစ့ၢ်ကီး, ဒီးဟ့ၣ်ပှၤတၢ်ဆိကမိၣ်လၢအဂ့ၤ, ဒီးသးလၢတၢ်နၢ်ပၢၢ်နၤစ့ၢ်ကီးန့ၣ်တက့ၢ်. တၢ်ဘျုးလီၤကစၢ်ဧၢ လၢခရံာ်မံၤပဃ့လၢနၤ မိၢ်ပၢ်ဧၢ, အၤမ့ၣ်. ဂ့ၤလံ ပကလဲၤလၢ Sunday အတၢ်မၤလိ, တၢ်မၤလိခိၣ်တီကွဲးလီၤ တၢ်ဟးဂီၤဒီးတၢ်လီၤဘှံးလီၤတီၤ. လံာ်စီဆှံဆၢဂီၤန့ၣ် ပထံၣ်န့ၣ် 2 ၡမူၤအ့လး အခိၣ် 11 ဆၢဖိ 1 တုၤလၢ 9 န့ၣ်လီၤ. ကတိၤတၢ်ဘၣ်ဃးဒီးစီၤပၤစီၤဒၤဝံးအဂ့ၢ်လီၤ. စီၤပၤစီၤဒၤဝံး အဝဲမၢလီၤဒီးသုးခိၣ်စီၤယိၤအၤဒီးအခ့အပှၤတဖၣ်, ဒီးပှၤအံၣ်စရ့လးဖိတဖၣ်လၢအကလဲၤဒုးဒီးမၤနၢၤကွံာ်ဝဲဒၣ် ပှၤအၤမိၣ် ဒီးကဝီၤဃာ်ဝဲဒၣ်ရၤဘၤန့ၣ်လီၤ. အကစၢ်ခီတလဲၤဘၣ်. အကစၢ်အိၣ်တ့ၢ်လၢနူၢ်, ဒီးနီၢ်နီၢ်န့ၣ် အဝဲအကစၢ်ဘၣ်လဲၤ ဘၣ်မနုၤလဲၣ်န့ၣ် အဝဲကဘၣ်အိၣ်ဒီးသုးမုၢ်ဒီး ကဘၣ်ပၢဆှၢဝဲယွၤပှၤဂီၢ်မုၢ်သ့ၣ်တဖၣ်, ဒီးမၤနၢၤကွံာ်ဝဲဒၣ်ပှၤအၤမိၣ်ဖိဒီး ဝံၤဒီးအဝဲကဘၣ်ဒုးအိၣ်ထီၣ်တၢ်ဃူတၢ်ဖိးလၢအဘီမုၢ်ပူၤန့ၣ်လီၤ. ဒီးဘၣ်တနံၤဖဲဝဲအိၣ်လၢနူၢ်ပူၤအခါန့ၣ် တအိၣ်ဒီးတၢ်သူၣ်ဖှံသးဖှံဘၣ်. အဝဲမံလီၤလၢအလီၢ်မံပူၤန့ၣ်ဒီး အသူၣ်တမုာ်သးတမုာ်ဘၣ်. ဒီးဖဲတဟါန့ၣ် အဝဲဂဲၤဆၢထၢၣ်ဒီး လဲၤထီၣ်ဆူဟံၣ်ဖီခိၣ်န့ၣ်, ကွၢ်လီၤတၢ်ဝဲထံၣ်ဝဲဒၣ်လၢပိာ်မုၣ်လၢအဃံလၤတဂၤ လုၢ်ထံန့ၣ်လီၤ. အဝဲသးအိၣ်ထီၣ်လၢအကမၤတၢ်ဒဲးဘးလီၤ. ဒီးမၢလီၤဝဲအပှၤလဲၤဆူပိာ်မုၣ်အအိၣ်ဒီးကသံကွၢ်ဂ့ၢ်ကျိၤန့ၣ်လီၤ. ဒီးအပှၤလဲၤဒီးသံကွၢ်ဂ့ၢ်ကျိၤဝံၤဘျီဒီးပှၤဟဲက့ၤတဲဘၣ်လီၤ. ဒီးပှၤတဲအီၤ, ပိာ်မုၣ်ဝဲန့ၣ်မ့ၢ်ဝဲဒၣ် ပှၤဃ့ၢ်သးဖိ သုးခိၣ်စီၤအူရံယၤအမါ နီၢ်ဘၤသရှ့ဘၤလီၤ. ဒီးအဝဲသ့ၣ်ညါဝဲမူးမူးနီၢ်နီၢ်လၢပှၤအိၣ်ဒီးအဝၤ ဘၣ်ဆၣ်ဒီး အဝဲမၢလီၤပှၤလဲၤကိးဒီး ဟဲက့ၤဒီးအဝဲမံဃုာ်ဝဲလီၤ. ဒီးပတၢ်မၤလိတတီၤတဲဝဲဒ်လဲၣ်န့ၣ် ဖဲဝဲအိၣ်လၢတၢ်လီၢ်လၢအတကြၢးအိၣ်ဝဲအခါ တၢ်လ့ပစီပဲတြီအိးထီၣ်သးလၢအဂီၢ်လီၤ. နီၢ်နီၢ်န့ၣ် အဝဲကဘၣ်လဲၤလၢတၢ်ဒုးပျီခုကယာ်ဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ်, ဖဲဝဲအိၣ်ဒ်န့ၣ် တဲဝဲဒၣ် တၢ်လ့ပစီပဲတြီအိးထီၣ်သးလၢအဂီၢ်လီၤ. စီၤဒၤဝံး အိၣ်ဒီးအမါတဘျုးဂၤညါလီၤ. သ့ၣ်ညါဝဲလၢပိာ်မုၣ်အိၣ်ဒီးဝၤလီၤ. ဘၣ်ဆၣ်ဒီးအဝဲကမၤကမၣ်တၢ်လီၤ. ဒီးအဝဲမၤကမၣ်ဘၣ်ယွၤအတၢ်မၤလိအဘီ 10 လီၤ. စီၤပၤလၢပျၢၤန့ၣ် အဝဲသ့ၣ်တဖၣ်အိၣ်ဒီးအစိကမီၤဒိၣ်မး, အဝဲသ့ၣ်တဖၣ်မ့ၢ်ဝံၤန့ၣ်ဝံၤလီၤ. အဝဲသ့ၣ်တဖၣ်တလိၣ်ဒိကနၣ်ဝဲတၢ်ဘျၢလၢအဝဲသ့ၣ်တဖၣ်ပၢဆှၢဝဲဒၣ်ပှၤဂၤသ့ၣ်တဖၣ်ဘၣ်, တပာ်ကဲဝဲတၢ်သိၣ်တၢ်သီဘၣ်. ဒီးစီၤပၤဒၤဝံး, စီၤဒၤဝံးနာ်က့ဒီး လၢတဘျီဝဲအံၤဒီး အဝဲမၤဝဲစ့ၢ်ကီးဒ်န့ၣ်လီၤ. ဒီးဖဲပူဝဲန့ၣ် ပသ့ၣ်ညါဘၣ်လၢ စီၤပၤဒၣ်လဲာ်န့ၣ် အိၣ်လၢယွၤတၢ်သိၣ်တၢ်သီဖီခိၣ်တသ့ဘၣ်. တၢ်လၢတၢ်သိၣ်တၢ်သီန့ၣ် မ့ၢ်ဝဲဒၣ် တၢ်ခုကယာ်ပှၤ, ဒီးတၢ်တြီဃာ်တဒၢန့ၢ်ပှၤတၢ်တခါန့ၣ်လီၤ. စီၤဒၤဝံးမၤကမၣ်ဘၣ်တၢ်မၤလိဒီး ဘၣ်သဂၢၢ်ဒီး အဘူးလဲလၢအလီၤပျံၤလီၤဖုးဒိၣ်မးန့ၣ်လီၤ. ဒီးစီၤဒၤဝံး လုၢ်သ့ၣ်ခါပတာ်ယွၤတၢ်သိၣ်တၢ်သီတထံၣ်ဃီန့ၣ် အကစၢ်ဒၣ်ဝဲတူၢ်ဘၣ်ဝဲလၢ အဘၣ်ဒိဝဲဒၣ်တၢ်အိၣ်မူအကပၤကပၤန့ၣ်လီၤ. ဒီးအဝဲဆိကမိၣ်ဝဲဒၣ်လၢ အမၤကမၣ်ဘၣ်ပှၤမါန့ၣ် ပှၤတသ့ၣ်ညါနီတဂၤဘၣ်. ပမ့ၢ်ကွၢ်ဖဲ 2 ၡမူၤအ့လး အခိၣ် 11 ဆၢဖိ 6 ဒီးဆူညါန့ၣ် စီၤပၤစီၤဒၤဝံးကျဲးစၢးမၤဘၢက့ၤအတၢ်ကမၣ်လီၤ. ဒီးကူၣ်ထီၣ်ဝဲဒ်သိး သုးခိၣ်စီၤအူရံယၤန့ၣ် ကဟဲက့ၤဆူဟံၣ် ဒီးကထံၣ်လိာ်သးဒီးမါန့ၣ်လီၤ. ဘၣ်ဆၣ်ဒီးတၢ်ကိၢ်အၢန့ၣ်တကဲထီၣ်ဘၣ်. မၤလိာ်စီၤအူရံယၤ, စီၤအူရံယၤဟဲက့ၤတုၤ, ဒီးသံကွၢ်ဝဲဒၣ် သုးခိၣ်စီၤယိၤအး ဘၣ်မုာ်ဘၣ်ခုၣ်ဧါ, ဒီးပှၤဂီၢ်မုၢ်သ့ၣ်တဖၣ်အိၣ်မုာ်အိၣ်ခုၣ်ဧါ, ဒီးတၢ်ဒုးတၢ်အိၣ်သးဒ်လဲၣ်ဂ့ၤဧါ, သံကွၢ်ဝဲဒ်န့ၣ်ဝံၤဒီး အဝဲမၢစီၤအူရံယၤက့ၤဆူဟံၣ်လၢကမံဒီးမါန့ၣ်လီၤ. စီၤအူရံယၤမ့ၢ်ပှၤတဂၤလၢအအဲၣ်ယွၤ, ဒီးမ့ၢ်ပှၤလၢအဂ့ၤတဂၤ, ဖဲစီၤပၤစီၤဒၤဝံးတဲအီၤဒ်န့ၣ်အခါဒီး အဝဲစံးဆၢစီၤပၤစီၤဒၤဝံးန့ၣ် စံးဝဲဒၣ်ဒ်လဲၣ်န့ၣ်, ကစၢ်စီၤပၤဧၢ, တဲဝဲဒၣ်, အခါအံၤန့ၣ် တလါစီဆှံ အံၣ်စရ့လးဖိပှၤယူဒၤဖိသ့ၣ်တဖၣ်အိၣ်လၢဒဲပူၤ လၢတၢ်ဒုးတၢ်ပျီပူၤန့ၣ်, ယခိၣ်ယနၢ်လၢအမ့ၢ်ဝဲဒၣ်စီၤယိၤအးဒီးအခ့အပှၤသ့ၣ်တဖၣ်အိၣ်သူၣ်ဒဲလၢတၢ်ပျီပူၤ, အိၣ်ဝဲလၢတၢ်ဒုးပျီပူၤလီၤ. ဒီးယဲတခီ ယကအီၣ်ကအီတၢ်ဒီး က့ၤမံဒီးယမါဒီး ယဆိကမိၣ် ယတက့ၤဘၣ်, အဝဲတက့ၤဝဲဘၣ်. ဒီးစီၤဒၤဝံးန့ၣ် တၢ်ကိၢ်တၢ်ဂီၤဘၣ်ဒီး, ဒီးဖဲန့ၣ်ပကွၢ်လၢခံတနံၤန့ၣ် စီၤဒၤဝံးမၢလီၤဒီး, ဒီးစီၤဒၤဝံးစံးဒ်လဲၣ်န့ၣ်, ဖဲ 2 ၡမူၤအ့လး အခိၣ် 11 အဆၢဖိ 13 န့ၣ်, စီၤဒၤဝံးဒုးအီၣ်ဒီးအီလီၤ, ဒုးအီမူၤအီၤလီၤ. ဘၣ်ဆၣ်ဒီးစီၤအူရံယၤတက့ၤလၢဟံၣ်ဘၣ်. စီၤဒၤဝံးကိၢ်တၢ်ဂီၤတၢ်ဒိၣ်မး, လၢခံကတၢၢ်န့ၣ် အဝဲဃုတရံးကျဲဒ်သိးအဝဲကမၤသံဝဲဒၣ် စီၤအူရံယၤန့ၣ်လီၤ. ဒီးအဝဲကွဲးန့ၢ်ဝဲလံာ်တဘ့ၣ်ဆူ စီၤယိၤအးအအိၣ်, ဒ်သိးစီၤအူရံယၤက့ၤမ့ၢ်တုၤန့ၣ် ကဆှၢဖျိဝဲစီၤအူရံယၤဆူ တၢ်ဒုးလၢအဆူၣ်လၢတၢ်မဲာ်ညါ ဒ်သိးစီၤအူရံယၤကသံဝဲလၢတၢ်ဒုးပူၤန့ၣ်လီၤ. ဒ်စီၤပၤကလုၢ်လီၤအသိးန့ၣ်ဒီး လၢခံန့ၣ် ပမ့ၢ်တဲလၢဖုၣ်န့ၣ် စီၤအူရံယၤဘၣ်တၢ်ဆှၢဖျိလၢတၢ်မဲာ်ညါလၢတၢ်ဒုးဆူၣ်ဒီး စီၤအူရံယၤန့ၣ်သံဝဲဒၣ်ဒီးအသကိးတနီၤန့ၣ်လီၤ. ပမ့ၢ်ကွၢ်ကဒါဖဲအံၤန့ၣ် စီၤပၤစီၤဒၤဝံးန့ၣ် ကမၤကမၣ်ဘၣ်ဝဲဒၣ်ကစၢ်တၢ်မၤလိ 12 ထံၣ်လၢအမ့ၢ်ဝဲဒၣ် အဲၣ်ဘၢတၢ်ဒီးမၤသံတၢ်န့ၣ်လီၤ. ဒီးမ့ၢ်ကွၢ်က့ၤစီၤဒၤဝံးတဂၤအံၤန့ၣ် အဝဲမ့ၢ်လၢပှၤတဂၤလၢကစၢ်အဲၣ်အီၤ, ယွၤဟ့ၣ်လီၤတၢ်အါမး, အဝဲမ့ၢ်စ့ၢ်ကီးပှၤလၢအဲၣ်ယွၤတဂၤလီၤ. အဝဲတၢ်အိၣ်မူန့ၣ်လီၤဖုၣ်ဝဲ, မ့ၢ်လၢအဝဲမၤကမၣ်ဘၣ်ကစၢ်ယွၤတၢ်မၤလိအခါန့ၣ်လီၤ. ဝံၤဘျီဒီး အဝဲဘၣ်သဂၢၢ်ဝဲဒၣ်ဒီးတၢ်ကီတၢ်ခဲအါမးလၢအတၢ်အိၣ်မူဆူညါန့ၣ်လီၤ. အဃိန့ၣ် ပဝဲဒၣ်သ့ၣ်တဖၣ် မ်ပသုတမၤကမၣ်ဘၣ်ကစၢ်ယွၤတၢ်မၤလိတဂ့ၤ. ယွၤအတၢ်မၤလိန့ၣ် တြီပတြီန့ၢ်ပှၤတၢ်အၢဒီးဒုးစၢဘူးပှၤဒီးယွၤလီၤ. ဒီးဒ်ပမ့ၢ်ဝဲဒၣ် ယွၤဖိမုၣ်ဖိခွါအသိးန့ၣ် ပကမ့ၢ်ပှၤလၢ ယွၤဖိမုၣ်ဖိခွါလၢသ့ၣ်တဖၣ်အိၣ်ဒီးတၢ်သးတီဒီးကစၢ်ယွၤ, တီဒီးယွၤကလုၢ်ကထါတက့ၢ်. တၢ်ဘျုးလီၤ. ဂ့ၤလံ, ပကလဲၤကဒီးဆူ Monday မုၢ်ခံနံၤနီၤ. Monday မုၢ်ခံနံၤ တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် wake up call နီၤ, တၢ်ဟ့ၣ်ပလီၢ်. စီၤဒၤဝံး မၤတၢ်ဒဲးဘးဒိၣ်ဒိၣ်ကလဲာ်, ဒီးမ့ၢ်တၢ်မၤကမၣ်တခါလၢအထီဒါယွၤန့ၣ်လီၤ. လၢတၢ်န့ၣ်အဃိန့ၣ် ယွၤဆှၢလီၤဝဲဒၣ်ဝံနၤသၣ် လၢကဟဲတဲတၢ်ဒီးစီၤဒၤဝံးန့ၣ်လီၤ. ဝံနၤသၣ်သူဝဲဒၣ်ပူတဖျၢၣ်, ဒ်သိးစီၤဒၤဝံးကနၢ်ပၢၢ်ဝဲဒၣ်ရှဲရှဲဒီးဂ့ၤဂ့ၤန့ၣ်လီၤ. ပူတဖျၢၣ်ပထံၣ်နီၤဖဲ 2 ၡမူၤအ့လး အခိၣ် 12 ဆၢဖိ 1 တုၤလၢ 4 နီၤ, တဲဝဲဒၣ်ဒ်လဲၣ်နီၤ, ပှၤထူးပှၤတီၤအိၣ်တဂၤ, ဒီးပှၤဖှီၣ်ဖိအိၣ်တဂၤလီၤ. ပှၤထူးပှၤတီၤတဂၤန့ၣ် အဝဲအိၣ်ဒီးအသိ ဒီးအမဲာ်တဲးလဲးဒီးဂီၤဘုၣ်ဂီၤဖံးအါဂီၢ်ဂီၢ်လီၤနီၤ. မ့မ့ၢ်လၢပှၤဖှီၣ်ဖိတဂၤန့ၣ် အအိၣ်ထဲအသိမိၢ်တဒုလီၤနီၤ. အသိမိၢ်တဒုန့ၣ် အဲၣ်ဝဲဒိၣ်မး, ဒီးအဝဲပာ်ဝဲဒၣ်စ့ၢ်ကီးလၢအဖိမုၣ်စ့ၢ်ကီးလီၤ. ဒီးဘၣ်တနံၤန့ၣ် ပှၤလဲၤတၢ်က့ၤတၢ်ဖိတဂၤ ဟဲဆူပှၤထူးပှၤတီၤတဂၤန့ၣ်အအိၣ်လီၤနီၤ. ပှၤထူးပှၤတီၤတဂၤန့ၣ် အတၢ်မ့ၢ်အိၣ်အါကလဲာ် အသိ အဂီၤဘုၣ်ဂီၤဖံး အမဲာ်တဲးလဲးမ့ၢ်အိၣ်အါကလဲာ်နာ်က့န့ၣ် တအဲၣ်ဒိးကတဲာ်ကတီၤတၢ်အီၣ်လၢ ပှၤလဲၤတၢ်က့ၤတၢ်ဖိတဂၤန့ၣ်အဂီၢ်ဘၣ်. လၢအလီၢ်န့ၣ် အဝဲလဲၤဟံးန့ၢ်ဝဲဒၣ် ပှၤဖှီၣ်ဖိယာ်ဖိ အသိတဒုဒီးကတဲာ်ကတီၤတၢ်အီၣ်လၢပှၤလဲၤတၢ်က့ၤတၢ်ဖိအဂီၢ်လီၤ. ပူတဖျၢၣ်အံၤန့ၣ်မ့ၢ်ကွၢ်နီၤ, အဝဲထီၣ်ဘၣ်ဒၣ်စီၤဒၤဝံး အသးဒိၣ်မး, ခီဖျိလၢစီၤဒၤဝံးန့ၣ် အဝဲမ့ၢ်တ့ၢ်ဒၣ်ပှၤကွၢ်သိဖိတဂၤ တချုးလၢအကဲထီၣ်စီၤပၤန့ၣ်လီၤ. ဖဲဝံနၤသၣ်တဲပၠးပူတဖျၢၣ်ဝံၤလီၤန့ၣ် စီၤဒၤဝံးနီၤ စံးဆၢဝဲဒ်လဲၣ်နီၤ, ပမ့ၢ်ကွၢ်ဖဲ 2 ၡမူၤအ့လး အခိၣ် 12 ဆၢဖိ 5 တုၤလၢ 6 န့ၣ် စီၤဒၤဝံးန့ၣ် အဝဲသးဒိၣ်ထီၣ် ဒိၣ်ကလဲာ်နီၤ လၢပှၤထူးပှၤတီၤတဂၤအဃိနီၤ, ဒီးအဝဲတဲဒၣ် ယွၤမူဝဲလီၤနီၤ. ပှၤလၢအမၤတၢ်တမံၤအံၤန့ၣ် ကဘၣ်ကြၢးသံဝဲန့ၣ်လီၤ. ဒီးကဘၣ်ဟ့ၣ်က့ၤသိလွံၢ်စးလၢအမၤတၢ်အဃိ, ဒီးလၢအတၢ်သးကညီၤတအိၣ်ဘၣ်အဃိလီၤ. ဒီးအဝဲတဲဒၣ်ဝံၤလီၤန့ၣ် ဝံနၤသၣ်က့ၤစံးဆၢလၢနီၤ, နဲဒၣ်အံၤနမ့ၢ်ပှၤကညီန့ၣ်တဂၤလီၤနီၤ, လၢကီၢ်လီၤသူဝဲ you are the one နီၤ, နမ့ၢ်ကွၢ်ဖဲ 2 ၡမူၤအ့လး အခိၣ် 12 ဆၢဖိန့ၣ် you are the one နီၤ, ပှၤဝဲန့ၣ်မ့ၢ်နၤလီၤနီၤ. ဃိန့ၣ် ဖဲစီၤဒၤဝံး နၢ်ဟူတၢ်အံၤဒီး အဝဲသ့ၣ်ညါလီၤက့ၤအသးလၢ အဝဲမၤကမၣ်ဘၣ်ယွၤနီၤ, အဝဲမၤကမၣ်ဘၣ်ယွၤနီၢ်ကီၢ်လီၤနီၤ. အဝဲသးဘၣ်ဒိဒိၣ်မး, ဒီးအဝဲလၢဟဲက့ၤပီၢ်ယၢ်လီၤက့ၤသးနီၢ်နီၢ်န့ၣ်လီၤ. ပမ့ၢ်ကွၢ်ဖဲ 2 ၡူးမူၤအ့လး အခိၣ် 12 ဆၢဖိ 13 ဒီး စံးဘျုးအခိၣ် 51 ဆၢဖိ 4 န့ၣ် အဝဲသူဝဲတၢ်ကတိၤဒ်လဲၣ် အဝဲတဲဒီး ယမၤကမၣ်ဘၣ်လံယွၤလံနီၤ. ယမၤကမၣ်ဘၣ်လံယွၤလံနီၤ. ပကဖးဝဲဒၣ် 2 ၡူးမူၤအ့လး အခိၣ် 12 ဆၢဖိ 13 နီၤ. 2 ၡူးမူၤအ့လး အခိၣ် 12 ဆၢဖိ 13 တဲဝဲဒ်လဲၣ်နီၤ. ဒီးစီၤဒၤဝံးစံးဘၣ်စီၤနၤသၣ်, ယမၤကမၣ်ဘၣ်လံယွၤလံ. ဒီးစီၤနၤသၣ်စံးဘၣ်စီၤဒၤဝံး, ယွၤမၤပူၤဖျဲးလံနတၢ်ဒဲးဘးလံ, နတသံဘၣ်နီၤ. အဖဲပမ့ၢ်ကွၢ်နီၤ, ဝံနၤသၣ်ပျးဝဲဒၣ်စီၤဒၤဝံး လၢကစၢ်ယွၤ အတၢ်အဲၣ်ဒီးအတၢ်သးကညီၤလၢပှၤတၢ်ဒဲးဘးဖိကိးဂၤဒဲးအဂီၢ်လီၤ. လၢပှၤတၢ်ဒဲးဘးဖိကိးဂၤဒဲးအဂီၢ်လီၤ. လၢတၢ်ပီၢ်ယၢ်လီၤက့ၤသးနီၢ်နီၢ်န့ၣ် စီၤဒၤဝံးသ့ၣ်ညါလၢ အမၤကမၣ်ဘၣ်ဝဲဒၣ် နီၢ်ဘးသၡ့ဘး ဒီးစီၤအူရံယၤန့ၣ်လီၤ. ဒီးအဒိၣ်ကတၢၢ်န့ၣ် အဝဲသ့ၣ်ညါလီၤသးလၢအဝဲမၤကမၣ်ဘၣ်ယွၤဒီး အဝဲထီဒါယွၤန့ၣ်လီၤ. အဃိန့ၣ် စီၤဒၤဝံးသ့ၣ်ညါဝဲဒၣ်လၢ အတၢ်ဒဲးဘးတခါအံၤ မ့ၢ်တၢ်မၤဘၣ်ဒိယွၤသးဒိၣ်မး, မ့ၢ်တၢ်မၤတခါလၢ အမၤစၢ်တၢ်ယွၤသးလီၤ. ဒီးပဝဲဒၣ်တဂၤစ့ၢ်ကီးနီၤ, တဂၤလၢ်စ့ၢ်ကီး ဖဲဒၣ်တဘျီလၢ်လၢ်ဖဲပမၤတၢ်ဒဲးဘးန့ၣ် ပကမၤဘၣ်ဒိလီၤပကစၢ်သး, ပကမၤဘၣ်ဒိပှၤလၢပဃၢၤသ့ၣ်တဖၣ်, ဒီးတဘျီတခီၣ်ဒၣ်လဲာ်န့ၣ် ပကမၤမဲာ်ဆှးဝဲဒၣ် ပဟံၣ်ဖိဃီဖိ, ပှၤလၢအဘၣ်ထွဲဒီးပှၤ, ဒီးပတၢ်အိၣ်ဖှိၣ်ဖိဒၣ်လဲာ်လီၤ. ဘၣ်ဆၣ်အဒိၣ်ကတၢၢ်န့ၣ်နီၤ, ပမၤဘၣ်ဒိဝဲဒၣ်ယွၤအသး, ဒီးယွၤဘၣ်တူၢ်တၢ်လၢပဂီၢ်န့ၣ်လီၤ. လၢပမၤတၢ်ဒဲးဘးအဃိ, လၢပတၢ်ကမၣ်အဃိန့ၣ် ယွၤအစု ဘၣ်တၢ်ပျၢ်လၢထးလၢထူၣ်စုညါတဘျီတဘျီကဒီးလီၤ. ဘၣ်ဆၣ်န့ၣ် ပမ့ၢ်ဟဲက့ၤပီၢ်ယၢ်လီၤက့ၤသးနီၢ်နီၢ် လၢယွၤအအိၣ်နီၤ, ယွၤန့ၣ်ကမၤပူၤဖျဲးပှၤ လၢပတၢ်ဒဲးဘးလီၤ. ခီဖျိလၢယွၤန့ၣ်မ့ၢ်ဒၣ်ပပၢ်နီၤ, ယွၤန့ၣ်အဲၣ်ပှၤဒိၣ်မး ဒီးသးကညီၤဝဲဒၣ် ပှၤတၢ်ဒဲးဘးဖိကိးဂၤလီၤ. ယွၤန့ၣ်တအဲၣ်ဒိးလၢပတုၤလၢတၢ်ဟးဂူာ်ဟးဂီၤနီတဂၤဘၣ်. ယွၤန့ၣ်အဲၣ်ဒိးဝဲလၢပက့ၤတုၤလၢတၢ်အုၣ်က့ၤခီၣ်က့ၤ, ပဒိးန့ၢ်တၢ်အုၣ်က့ၤခီၣ်က့ၤကိးဂၤဒဲးလီၤ. အဃိန့ၣ် ပကဘၣ်စံးဘျုးယွၤ, စံးထီၣ်ပတြၢၤယွၤထီဘိ လၢအတၢ်အဲၣ်ပှၤ ဒီးအတၢ်တူၢ်တၢ်လၢပဂီၢ်, တၢ်သးကညီၤပှၤ, တၢ်အဲၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မး, မ့ၢ်ဘၣ်ဒီးတၢ်ခွဲးတၢ်ယာ်ကဒီးတဘျီလံ လၢကဘၣ်စံးကတိၤဝဲဒၣ်ကစၢ်ကလုၢ်ကထါန့ၣ်လီၤ. ဒီးယကဘၣ်တဲယဲတနံၤညါအံၤ လၢမ့ၢ်ဝဲဒၣ် Tuesday ဒီးမုၢ်သၢနံၤန့ၣ်လီၤ. တနံၤညါအံၤခိၣ်တီမ့ၢ်ဝဲဒၣ် တၢ်ပျၢ်တၢ်ကမၣ်ဒီး ဘၣ်တၢ်သးပ့ၤနီၣ်ကွံာ်အီၤဧါ. လၢကလၤဝါကျိာ်န့ၣ်မ့ၢ်ဝဲဒၣ် Forgiven and Forgotten. တနံၤညါအံၤ တၢ်မၤလိ ဘၣ်ထွဲဒီးစီၤဒၤဝံးအတၢ်လဲၤခီဖျိန့ၣ်လီၤ. စီၤဒၤဝံးအဝဲဘိးဘၣ်သ့ၣ်ညါလီၤဝဲဒၣ် တၢ်စံၣ်ညီၣ်လၢအနီၢ်ကစၢ်ဒၣ်ဝဲ လၢအတသ့ၣ်ညါဝဲဒၣ်လၢအဝဲမ့ၢ်ဝဲဒၣ်ပှၤဒ်န့ၣ်တဂၤဘၣ်အကတီၢ်န့ၣ်လီၤ. ဒီး 2 ၡမူၤအ့လး ခိၣ် 12 ဆၢဖိ 5 ဒီး 6 န့ၣ် စီၤဒၤဝံးပှံၢ်ထီၣ်တၢ်ဒိၣ်မး, ဒီးအဝဲတဲဒ်လဲၣ် ဒီးပှၤတဂၤလၢအဝဲလဲၤဟံးဆူၣ်ဝဲဒၣ် သိလၢပှၤဖီၣ်ဖိယာ်ဖိ ဒီးဟးက့ၤမၤသံဝဲဒီးဖီန့ၢ်ဝဲဒၣ် ပှၤတမှံၤလၢအဟဲဆူအအိၣ်တဂၤဒ်န့ၣ်, ပှၤတဂၤလၢ်လၢ်လၢအိၣ်ဒီးတၢ်ပာ်သူၣ်ပာ်သးဒ်န့ၣ် ကြၢးသံန့ၣ်လီၤ. လၢခံန့ၣ်ဒီး ဝံနသးတဲဘၣ်ဝဲစီၤဒၤဝံးဒ်လဲၣ်, ပှၤဝဲန့ၣ်မ့ၢ်ဝဲဒၣ်နၤန့ၣ်လီၤ. ဒီး 2 ၡမူၤအ့လး ခိၣ် 12 အဆၢဖိ 13 န့ၣ်, စီၤဒၤဝံးမၤတ့ၢ်ဝဲဒၣ်တၢ်ကမၣ်လၢအဒိၣ်အမုၢ်, ဒီးအသးန့ၣ် သူၣ်ကၢ်သးလီ, ဒီးအဝဲပီၢ်ယၢ်လီၤက့ၤလၢအတၢ်ကမၣ်လၢအမၤတ့ၢ်ဝဲသ့ၣ်တဖၣ် န့ၢ်ဝံၤအလီၢ်ခံဒီး, တကွီၢ်ခါန့ၣ် ဝံနသးတဲဘၣ်အီၤဒ်လဲၣ်, ယွၤပာ်ယံၤဝဲဒၣ်နတၢ်ကမၣ်န့ၣ်လီၤ. ဒီးနတသံဘၣ်လၢနတၢ်ကမၣ်အပူၤဘၣ်န့ၣ်လီၤ. စီၤဒၤဝံး ဒ်သိးလၢအတၢ်ကမၣ်ကပျၢ်အဂီၢ်န့ၣ်, အဝဲတလိၣ်အိၣ်ခိးဝဲဒၣ် တနွံဧိၤ, တလါဧိၤ, တနံၣ်ဧိၤ ဒ်န့ၣ်တမ့ၢ်ဘၣ်. တုၤမ့ၢ်လၢအဝဲပီၢ်ယၢ်လီၤသးတကွီၢ်ခါန့ၣ်ဒီး, ယွၤန့ၣ် တကွီၢ်ခါပျၢ်ဝဲဒၣ်အတၢ်ကမၣ် immediately, ပထံၣ်ဘၣ်လၢတကွီၢ်ခါန့ၣ်လီၤ. ဘၣ်ဆၣ်သနာ်က့န့ၣ် ဝံနသးတဲဘၣ်အီၤဒ်လဲၣ် အဝဲဘၣ်ကွၢ်ဆၢၣ်မဲာ်ဝဲဒီး sin consequence, တၢ်ဒဲးဘးအဘူးအလဲန့ၣ်လီၤ. ယွၤန့ၣ်မ့ၢ်ပှၤတဂၤလၢပျၢ်ဝဲဒၣ်ပတၢ်ကမၣ်လီၤ. ဘၣ်ဆၣ်သနာ်က့န့ၣ် ဘၣ်ဃးလၢအဘူးအလဲတခါန့ၣ် အဝဲတထူကွံာ်ဝဲဘၣ်. အဃိဒီးစီၤဒၤဝံးဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဒဲးဘးအဘူးအလဲထံၣ်ဘၣ်ဝဲလီၤ. လၢ 2 ၡမူၤအ့လး အခိၣ် 12 ဆၢဖိ 10 တုၤလၢ 12 န့ၣ် ဒီးယွၤစံးဝဲဒ်လဲၣ်. ခီဖျိလၢနတပာ်ကဲယၤဘၣ်အဃိ, ဒီးနဟံးန့ၢ်ဝဲဒၣ် စီၤအူရံၤအမါ ဒ်နမါအသိးအဃိန့ၣ် အခဲအံၤန့ၣ် နးလၢမ့ၢ်ဝဲဒၣ် ဒီဝဲအံၤန့ၣ် တလဲၤပူၤကွံာ်ဘၣ်ဝဲနဟံၣ်ဘၣ်. ခံထံၣ်တထံၣ်န့ၣ် ယွၤစံးဝဲဒ်အံၤ, ခီဖျိလၢနမၤတၢ်ဒ်အံၤအဃိန့ၣ် ယကဒုးမၤဝဲဒၣ်နဟံၣ်ဖိဃီဖိ, နဟံၣ်ဖိဃီဖိကထီဒါက့ၤကဒါက့ၤနၤလီၤ. လၢခံန့ၣ် ပထံၣ်ဘၣ်ဝဲစ့ၢ်ကီး အဖိခွါနီၢ်ကစၢ်လၢမ့ၢ်ဝဲဒၣ် အၤဘၢၣ်ၡလိၤဝဲန့ၣ် က့ၤထီဒါက့ၤဝဲဒၣ် အပၢ်စီၤဒၤဝံးန့ၣ်လီၤ. ဒီးသၢထံၣ်တထံၣ်ဖဲအံၤန့ၣ် ယကဟ့ၣ်လီၤဝဲဒၣ်နမါသ့ၣ်တဖၣ်အံၤ ဆူပှၤဂၤလၢနခိၣ်နဃၢၤ, နကထံၣ်ဘၣ်လၢနမဲာ် ကဒံးဘၣ်ဒီးတၢ်ကမၤအသးလၢပှၤအံၣ်စရ့လးဖိဒၣ်လဲာ်ကထံၣ်ဝဲလၢအမဲာ်ချံန့ၣ်လီၤ. မ့ၢ်လီၤ, ဒီးအဖိခွါနီၢ်ကစၢ်လၢမ့ၢ်ဝဲဒၣ်အၤဘၢၣ်ၡလိၤဝဲအံၤန့ၣ် အဝဲမၤဆူၣ်မၤစီၤဝဲဒၣ်အပၢ် အသံၣ်မါသ့ၣ်တဖၣ်အံၤန့ၣ် ထံၣ်ဘၣ်လၢ 2 ၡမူၤအ့လး အခိၣ် 16 ဆၢဖိ 22 န့ၣ် ထံၣ်ဘၣ်လီၤ. ခီဖျိလၢနတပာ်ကဲယၤဘၣ်အဃိန့ၣ် ယွၤစံးဝဲဒ်အံၤ, ခီဖျိနမၤတၢ်အံၤအဃိ, တၢ်ဒိၣ်မုၢ်လၢကဘၣ်ဝဲဒၣ်စီၤဒၤဝံးန့ၣ် မ့ၢ်ဝဲဒၣ် နဖိကသံန့ၣ်လီၤ. ဒီးပမ့ၢ်ကွၢ်လၢအဆၢဖိ 16 န့ၣ် စီၤဒၤဝံးဃ့ကညးလၢ ယွၤကပာ်မူဝဲဒၣ်ဖိသၣ်ဖိတဂၤအံၤ အသးသမူလီၤ. ဒီးစီၤဒၤဝံးလဲၤလီၤလၢဟီၣ်ခိၣ်ဖီခိၣ် ဒီးသနာ်က့တအီၣ်တၢ်ဘၣ်န့ၣ်လီၤ. ဒီးပှၤသူၣ်ကံၢ်သးပှၢ်သ့ၣ်တဖၣ် ဒီးဃ့ကညးအီၤ ဒ်သိးလၢကဂ့ၤဆၢထၢၣ်ဒီးကအီၣ်တၢ်အီတၢ် ဘၣ်ဆၣ်သနာ်က့န့ၣ် အဝဲသမၢဝဲဒၣ်လၢကအီၣ်ဝဲဒၣ်တၢ်အီၣ်န့ၣ်လီၤ. ပမ့ၢ်ကွၢ်လၢ 18 န့ၣ် နွံသီသီန့ၣ် ဖိသၣ်န့ၣ်သံဝဲန့ၣ်လီၤ. ပမ့ၢ်ကွၢ်ဝဲလၢ ဝံနသး ဟဲဆူစီၤဒၤဝံးအအိၣ် ဖဲအဝဲမၤကမၣ်ဝဲဒၣ် ဘးသၡံဘၤအကတီၢ်အခါ, ဒီးလၢခံန့ၣ် အဝဲအိၣ်ဒီးတၢ်ပီၢ်ယၢ်လီၤသး ဒီးအဝဲစံးဝဲဒ်လဲၣ်. ပထံၣ်ဘၣ်လၢ စံးထီၣ်ပတြၢၤ ခိၣ် 51 ဆၢဖိ 1 တုၤလၢ 6 န့ၣ် စီၤဒၤဝံး အၢၣ်လီၤအီလီၤဝဲဒၣ်အတၢ်ကမၣ် ဒီးကိးပသူထီၣ်ဝဲဒၣ်ဆူယွၤအအိၣ်, ဒီးကိးထီၣ်ဝဲဒၣ်ယွၤတၢ်သးကညီၤ ဒီးစံးဝဲဒ်လဲၣ်. Have mercy on me, သူၣ်ကညီၤသးကညီၤယၤတက့ၢ် ယွၤဧၢ, ခီဖျိလၢနတၢ်အဲၣ်တလီၤတူာ်ဘၣ်အဃိ, ခီဖျိလၢနတၢ်အဲၣ်အဒိၣ်မုၢ်အဃိန့ၣ် နထုးကွံာ်ဝဲဒၣ်ယတၢ်တူၢ်တၢ်ကမၣ်လီၤ. ဒီးသ့စီယၤ, ဒီးသုကဘၣ်မၤကဆှီယၤလၢယတၢ်ဒဲးဘးန့ၣ်တက့ၢ်. တနွံညါအံၤ တၢ်မၤလိပမၤလိန့ၣ်လဲၣ်. ပမ့ၢ်မၤတ့ၢ်ဝဲဒၣ်တၢ်ကမၣ်အဒိၣ်မုၢ်မုၢ်လၢပတၢ်အိၣ်မူန့ၣ်ဒီး, မ်ပကသ့ၣ်ညါလီၤက့ၤဝဲဒၣ်ပတၢ်ကမၣ် ဒ်စီၤဒၤဝံးအသိး, ဒီးပကိးထီၣ်ဝဲဒၣ် ယွၤတၢ်သးကညီၤ, ကဒဲးဘၣ်ဒီးမ့ၢ်ပှၤတဂၤလၢ သ့စီဝဲဒၣ်ပတၢ်ဒဲးဘးသ့, မ့ၢ်ပှၤတဂၤလၢ မၤစီဆှံပှၤသ့, မ့ၢ်ပှၤတဂၤလၢ မၤသီထီၣ်က့ၤဝဲဒၣ်ပတၢ်အိၣ်မူသ့စ့ၢ်ကီးလီၤ. ခံထံၣ်န့ၣ် မ်ပကအၢၣ်လီၤအီလီၤဝဲဒၣ်ပတၢ်ကမၣ်လၢပမၤတ့ၢ်သ့ၣ်တဖၣ်, မ်ပကဃ့တၢ်မၤစၢၤလၢယွၤ, ဒီးမ့ၢ်ပှၤတဂၤလၢ ပလိၣ်ဘၣ်အီၤဒိၣ်ကတၢၢ် ဒ်သိးလၢကသ့စီဝဲဒၣ် ပတၢ်တူၢ်တၢ်ကမၣ်လီၤ. စီၤဒၤဝံးမ့ၢ်ပှၤတဂၤလၢ မၤကမၣ်တၢ် အဲၣ်ဘၢတၢ် မ့ၢ်ဘၣ်တဲန့ၣ် ကဒဲးဘၣ်မ့ၢ်ပှၤတဂၤစ့ၢ်ကီးလၢအဝဲသူကမၣ်ဝဲဒၣ်အတၢ်စိတၢ်ကမီၤ လၢတဘၣ်ပူၤဘၣ်ကျဲဘၣ်, မ့ၢ်ပှၤတဂၤစ့ၢ်ကီးလၢမၤသံတၢ်, ဒီးပှၤတဂၤလၢအဝဲလုၢ်သ့ၣ်ခါပတာ်ဝဲဒၣ် ယွၤတၢ်မၤလိာ်အထံၣ် 10 ကျါန့ၣ် ယဲၢ်ထံၣ်န့ၣ် အဝဲမၤဟးဂီၤဝဲန့ၣ်လီၤ. မၤကမၣ်ဝဲန့ၣ်လီၤ. ဘၣ်ဆၣ်သနာ်က့န့ၣ် တုၤမ့ၢ်လၢအဝဲကိးထီၣ်ဝဲဒၣ် ယွၤအကတီၢ်အခါ, ဂံၢ်ထီၣ်ဝဲဒၣ်ယွၤတၢ်အၢၣ်လီၤအီလီၤအကတီၢ်အခါ, ယွၤလၢအမ့ၢ်ဝဲဒၣ်တၢ်အဲၣ်တၢ်ကွံ, ယွၤမ့ၢ်ဝဲဒၣ်လၢအအိၣ်ဒီးတၢ်သူၣ်ကညီၤသးကညီၤ, ယွၤမ့ၢ်ဝဲဒၣ်လၢပျၢ်တၢ်ကမၣ်န့ၣ် အကတီၢ်အခါန့ၣ် ယွၤန့ၣ်ပျၢ်က့ၤဝဲဒၣ်အတၢ်ကမၣ်န့ၣ်လီၤ. ယွၤမ့ၢ်ပျၢ်ဝဲဒၣ်စီၤဒၤဝံးအတၢ်ကမၣ်သၢပျၢၤလၢအဝဲမၤတ့ၢ်ဝဲတၢ်သ့ၣ်တဖၣ်လၢတဂ့ၤတဘၣ်န့ၣ်ဒီး, ပအိၣ်ဝဲဒၣ်စ့ၢ်ကီးတၢ်မုၢ်လၢ်လၢ ယွၤန့ၣ် ကပျၢ်ဝဲဒၣ်နၤယၤသ့ၣ်တဖၣ် တၢ်ကမၣ်လၢပမၤတ့ၢ်လၢအဒိၣ်အမုၢ်သ့ၣ်တဖၣ်, ဒီးထဲဒၣ်လၢ ပကဘၣ်အိၣ်ဒီးတၢ်သ့ၣ်ညါပီၢ်ယၢ်လီၤသး, ပကဘၣ်သ့ၣ်ညါစ့ၢ်ကီးတၢ်ကမၣ်လၢပမၤသ့ၣ်တဖၣ်အံၤ, ပမ့ၢ်အိၣ်ဒီးတၢ်ပီၢ်ယၢ်နီၢ်ကီၢ်လၢပကဟးက့ၤဆူယွၤအအိၣ်န့ၣ်ဒီး, ယွၤန့ၣ်ကပျၢ်ဝဲဒၣ်နၤယၤသ့ၣ်တဖၣ်တၢ်ကမၣ် ဒ်ယွၤပျၢ်ဝဲဒၣ်စီၤဒၤဝံးတၢ်ကမၣ်အသိးန့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါဒီးဆိၣ်ဂ့ၤဘၣ်သုကိးနီၢ်ဒဲးထူၣ်တီၤန့ၣ်တက့ၢ်. တၢ်ဘျုးလီၤ. ကဲဂ့ၤလံ ဖဲန့ၣ် ပကဆဲးလဲၤအီၤလၢတၢ်မၤလိအသီတနံၤကဒီး တၢ်မၤလိမုၢ်လွံၢ်နံၤ, တၢ်မၤလိခိၣ်တီန့ၣ် တၢ်အသီတမံၤ, မတၤဒုအသီတမံၤလၢယွၤဟ့ၣ်ဝဲသ့လဲၣ်, ဖဲပမ့ၢ်တဲလီၤကျဲၤလီၤပတၢ်ဒဲးဘးအဆၢကတီၢ်အခါန့ၣ်, ဖဲအံၤန့ၣ် ပမၤလိဘၣ်ဃးဒီးစီၤဒၤဝံးအဂ့ၢ်မ့ၢ်ဧါ, ဒီးဖဲတၢ်မၤလိတနံၤညါန့ၣ် ပကမၤလိဘၣ်ဃးဒီး အဆၢဖိ 7 တုၤလၢ 12 ဖဲအံၤန့ၣ်, ဆၢဖိ 7 ဒီး စးထီၣ် 51 ဆၢဖိ 7 န့ၣ် ဖးန့ၣ်ဖဲ မၤကဆှီယၤလၢကဖျီၣ်အ့စိာ်တက့ၢ်, ဒီးယကကဆှီထီၣ်လီၤ. သ့ကဆှီယၤတက့ၢ်, ဒီးယကဝါန့ၢ်မူခိၣ်ဖီတက့ၢ်လီၤ. 8, ဒုးနၢ်ဟူယၤလၢတၢ်သူၣ်ဖှံသးညီ ဒီးတၢ်သူၣ်ခုသးခု, ဒုးသူၣ်ဖှံသးညီတၢ်ခံးတၢ်ကွဲးလၢနမၤကါအီၤန့ၣ်တက့ၢ်. ပာ်သဒၢနမဲာ်လၢယတၢ်ဒဲးဘး, ဒီးတြူာ်ကွံာ်ယတၢ်အၢတၢ်သီခဲလၢာ်န့ၣ်တက့ၢ်. ယွၤဧၢ, မၤက့ၤယသူၣ်ကဆှီယသးကဆှီတက့ၢ်, ဒီးမၤက့ၤယသူၣ်ဂၢၢ်ယသးကျၢၤလၢယပူၤတက့ၢ်. သုတညိကွံာ်ယၤလၢနအိၣ်တဂ့ၤ, သုတဟံးထီၣ်ကွံာ်နသးစီဆှံလၢယၤတဂ့ၤ. ဒုးအိၣ်ထီၣ်က့ၤန့ၢ်ယၤတၢ်သးခုဘၣ်ဃးဒီးနတၢ်အုၣ်က့ၤခီၣ်က့ၤ, မၤစၢၤယၤလၢသးလၢအမၤဒၣ်တၢ်န့ၣ်တက့ၢ်. ဖဲအံၤန့ၣ် စီၤဒၤဝံးနီၢ်ကစၢ်ဒၣ်ဝဲ အၢၣ်လီၤ ဒီးဃ့ကညးဝဲဒၣ် ကစၢ်ယွၤလၢကပျၢ်က့ၤအတၢ်ဒဲးဘး, လၢကမၤကဆှီထီၣ်အီၤ, လၢကစၢ်ယွၤတဂၤလၢကတူၢ်လိာ်အီၤ. အဝဲတတဲက့ၢ်တဲကူထီၣ်ဘၣ်. အဝဲတဲဝဲတတီလီၤ. အဝဲတလ့ၣ်ဘၣ်, အဝဲတဟ့ၣ်ဝဲဒၣ်တၢ်ဂ့ၢ်တၢ်ကျိၤနီတမံၤဘၣ်. တတဲက့ၢ်ကိၣ်နီတမံၤ, အဝဲတဲဝဲတတီ, အဝဲအၢၣ်လီၤဝဲတတီ, အဝဲသ့ၣ်ညါဝဲလိာ်သးလၢ အမ့ၢ်ပှၤတဂၤလၢအဘၣ်အၢ, မ့ၢ်ပှၤတဂၤလၢအအိၣ်ဒီးတၢ်ဒဲးဘး, ပှၤတဂၤလၢအမၤကမၣ်တၢ်နီၤ. အမ့ၢ်မၤကမၣ်ဝဲပှၤကညီသနာ်က့န့ၣ်နီၤ, အတၢ်ကမၣ်န့ၣ် ဘၣ်ဃးဝဲဒၣ်ယွၤလီၤ. အဃိန့ၣ် နၤယၤပှၤစ့ၢ်ကီးနီၤ, ပမ့ၢ်မၤကမၣ်ပှၤဂၤတဂၤဂ့ၤတဂၤစ့ၢ်ကီးန့ၣ် ပတၢ်မၤကမၣ်န့ၣ် ဘၣ်ဝဲဒၣ်ယွၤစ့ၢ်ကီးလီၤ. အဃိန့ၣ် လၢပဃ့ပျၢ်ပတၢ်ကမၣ်လၢပှၤဂၤအိၣ်တကးဒံးဘၣ်, ဘၣ်ဃ့ပျၢ်စ့ၢ်ကီးပတၢ်ကမၣ်လၢယွၤအိၣ်စ့ၢ်ကီးလီၤ. ဘၣ်မနုၤအဃိန့ၣ် ယွၤတဂၤလီၤ လၢအပျၢ်ပတၢ်ဒဲးဘးဒီးအမၤကဆှီထီၣ်က့ၤပှၤသ့ဖဲပကမၤလိဖဲန့ၣ်. ပှၤကညီန့ၣ် အါစုအါဘျီန့ၣ် ပျၢ်ပတၢ်ဒဲးဘးကီ, မ့ၢ်တဲလၢထးခိၣ်လၢပျၢ်နတၢ်ကမၣ်သနာ်က့န့ၣ် အါစုအါဘျီန့ၣ် မ့ၢ်ထံၣ်နၤလၢခံန့ၣ် ကနီၣ်ဝဲဒၣ်ဒီး တၢ်တဂၤလၢညါန့ၣ် ပူၤကွံာ် 5 နံၣ် 6 နံၣ် ပူၤကွံာ်နံၣ် 10 နာ်က့သ့ၣ်န့ၣ် ဘၣ်သ့ၣ်လၢအခိၣ်နူာ်ဝဲန့ၣ် ကအိၣ်တီၢ်ဒံး, တၢ်တဂၤန့ၣ်လၢညါန့ၣ် လံၣ်အီၣ်ယၤ, တၢ်တဂၤလၢညါန့ၣ် မၤယၤကဲန့ၣ်, တၢ်တဂၤလၢညါန့ၣ် တဲဆါယၤကဲန့ၣ်, တဲအၢတဲသီယၤကဲန့ၣ်. အဃိန့ၣ် ပှၤကညီန့ၣ် အါစုအါဘျီန့ၣ် တၢ်ပာ်သူၣ်ပာ်သးယၤသ့ၣ်တဖၣ်န့ၣ် ကအိၣ်, နာ်က့ယွၤန့ၣ် ပျၢ်နတၢ်ကမၣ်သ့, ဒီးစီၤဒၤဝံးတဲဝဲဒၣ်န့ၣ် ယွၤန့ၣ်မၤကဆှီထီၣ်အီၤသ့ဖဲန့ၣ်. အဆၢဖိ 7 န့ၣ် စီၤဒၤဝံး ကတိၤဝဲဘၣ်ဃးဒီး မၤကဆှီယၤလၢကဖျီၣ်အ့ၣ်စိာ်တက့ၢ်နီၤ, တၢ်ကတိၤလၢဘၣ်ဃးဝဲဒၣ်ဒီး တၢ်လုၢ်တၢ်ပာ်, နမ့ၢ်ကွၢ်လၢ 3 မိၤၡ့ ခိၣ် 14 ဆၢဖိ 4 ပူၤန့ၣ်နီၤ, ပှၤဘၣ်တၢ်ဆါအၢသ့ၣ်တဖၣ်န့ၣ် မ့ၢ်လဲၤပာ်ဖျါသးလၢ ပှၤလုၢ်တၢ်ဒိၣ်အိၣ်န့ၣ် အမ့ၢ်ကဆှီန့ၣ် ပှၤလုၢ်တၢ်ဒိၣ်န့ၣ် ကလုၢ်ကပာ်လၢဒီးကမၤကဆှီထီၣ်အီၤ, ဒီးပၣ်ဃုာ်ဝဲဒၣ်ဒီးကဖျီၣ်အ့ၣ်စိာ်ဖဲန့ၣ်. အဃိန့ၣ် စီၤဒၤဝံးန့ၣ် သူဝဲတၢ်ကတိၤတခါဒ်သိးဒီး အဝဲနာ်ဝဲဒၣ်လၢ တၢ်လုၢ်တၢ်ပာ်အသိးန့ၣ် ဒ်သိးဒီးခရံာ်လၢကဟဲ ဒီးကသံလၢအဂီၢ်တဂၤန့ၣ် ကအုၣ်ခီၣ်က့ၤအီၤ ကပျၢ်တၢ်ဒဲးဘးတဂၤန့ၣ် အဝဲနာ်ဝဲအသိးန့ၣ် အတၢ်ဒဲးဘးန့ၣ်ပျၢ်သ့လီၤ. အဃိနၤယၤပှၤစ့ၢ်ကီး ပတၢ်ဒဲးဘးမ့ၢ်အိၣ်ဒိၣ်ထဲလဲၣ်အၢထဲလဲၣ် ပကွၢ်လၢစီၤဒၤဝံးနီၢ်ကစၢ်တၢ်ဒဲးဘး ပမၤလိဝဲပမၤဟးဂီၤနီၤ လၢမုၢ်ခံနံၤမုၢ်သၢနံၤမ့ၢ်ဂ့ၤနီၤ, စီၤဒၤဝံးနီၢ်ကစၢ်ဒၣ်ဝဲတၢ်ဒဲးဘးဒိၣ်တုာ်ဒၣ်လဲာ်လၢပှၤကညီမးန့ၣ် ပမ့ၢ်ဆိကမိၣ်လၢပကစၢ်တၢ်ဆိကမိၣ်ခဲအံၤန့ၣ် ပပျၢ်တကဲဘၣ်မ့ၢ်ဧါ. သနာ်က့န့ၣ် ယွၤန့ၣ်မၤကဆှီထီၣ်, ယွၤန့ၣ်ပျၢ်အီၤသ့နီၤ. တၢ်ဒဲးဘးဘူးလဲၣ်ဒီးအိၣ်ဒၣ်ခီ သနာ်က့ခီန့ၣ် အရ့ဒိၣ်တခါလၢယွၤန့ၣ် ပျၢ်တၢ်ဒဲးဘး, ယွၤန့ၣ်မၤကဆှီ, တၢ်တခါလၢနၤယၤပှၤပလိၣ်ဘၣ်စ့ၢ်ကီးလီၤ. အရ့ဒိၣ်လၢပကြၢးအၢၣ်လီၤပတၢ်ဒဲးဘး, ပကြၢးအၢၣ်လီၤပတၢ်ကမၣ်တီတီလီၤ. ပမ့ၢ်လီၢ်ကီၢ်တၢ်အိၣ်ဘှံးလၢယွၤအပူၤ, ပမ့ၢ်လီၢ်ကီၢ်ယွၤလၢကဟ့ၣ်လီၤပှၤသူၣ်အသီသးအသီ, ယွၤလၢကမၤကဆှီက့ၤပှၤ, ယွၤလၢကဟ့ၣ်ပှၤတၢ်အိၣ်မူလၢအသီတဂၤအံၤန့ၣ်, ပမ့ၢ်လီၢ်ကီၢ်ပတၢ်အိၣ်မူလၢအသီ, ပမ့ၢ်လီၢ်ကီၢ်သးလၢအသီလီၤ. ပှၤကညီကတဲပှၤဒ်လဲၣ်ဒ်လဲၣ်ဂ့ၤ, ပှၤကညီကပာ်ပတၢ်ကမၣ်ဒ်လဲၣ်ဒ်လဲၣ်ဂ့ၤန့ၣ်, ပသ့ၣ်ညါအီၤသ့လၢ ယွၤန့ၣ် ပျၢ်ပတၢ်ဒဲးဘးနီၢ်ကီၢ်လီၤ. စီၤဒၤဝံးနီၢ်ကစၢ်ဒၣ်ဝဲဃ့ဖဲအံၤနီၤ, ဒုးနၢ်ဟူယၤလၢတၢ်သူၣ်ဖှံသးညီ ဒီးတၢ်သူၣ်ခုသးခုနီၤ. ခီမ့ၢ်နမၤတၢ်ဒဲးဘးလံန့ၣ်, နဃ့လၢကစၢ်ယွၤလၢကဟ့ၣ်နၤတၢ်သူၣ်ဖှံသးညီ တၢ်သူၣ်ခုသးခုန့ၣ်, တၢ်သူၣ်ဖှံသးညီ တၢ်သူၣ်ခုသးခုစံးန့ၣ် စီၤဒၤဝံးနီၢ်ကစၢ်ဝဲလိၣ်ဘၣ်ဝဲဒၣ်လၢကစၢ်ယွၤကတဲအီၤလၢ ယပျၢ်နတၢ်ဒဲးဘးတနီၢ်ကီၢ်လီၤ. ဟဲက့ၤလၢယအိၣ်စ့ၢ်ကီး, ဟဲထီၣ်ဘူၣ်ထီၣ်ဘါထီၣ်ယၤစ့ၢ်ကီး, ဟဲယတူၢ်လိာ်နၤသ့နီၤ, ဟဲဒီးသူၣ်ဖှံသးညီဃုာ်ဒီးပှၤလၢဟဲဘူၣ်ထီၣ်ဘါထီၣ်ယၤစ့ၢ်ကီး. စီၤဒၤဝံးလီၢ်ကီၢ်ဝဲဒၣ်တၢ်လဲၤခီဖျိသ့ၣ်တဖၣ်န့ၣ် ဒီးအဝဲဃ့ဝဲလၢကစၢ်ယွၤန့ၣ် ကအၢၣ်လီၤအီၤလၢကမၤကဆှီထီၣ်အီၤ, ဒီးပသ့ၣ်ညါစဲဃဲးလၢကစၢ်ယွၤန့ၣ် ပျၢ်တၢ်ဒဲးဘး, ဒီးအမ့ၢ်ဝဲဒၣ်ပှၤတဂၤလၢယွၤအဲၣ်အီၤ, မ့ၢ်ဝဲယွၤတဂၤလၢ ယွၤပှၤတဂၤလၢယွၤသူဒံးအီၤလီၤ. အဃိပသ့ၣ်ညါဖဲအံၤန့ၣ်လီၤ. ဒ်စီၤဒၤဝံးသ့ၣ်ညါလိာ်သးလၢ တလၢတပှဲၤဘၣ်, သ့ၣ်ညါလိာ်သးလၢအလိၣ်ဘၣ်ဝဲဒၣ်ယွၤအသိးန့ၣ်လီၤ. နၤယၤစ့ၢ်ကီးဘၣ် ပလိၣ်ဘၣ်ဝဲဒၣ်ယွၤစ့ၢ်ကီးလီၤ. ပတၢ်အိၣ်မူန့ၣ် လၢပကစၢ်ဂံၢ်ပကစၢ်ဘါန့ၣ်လီၤ. ပကလီၤဃံၤထီဘိလီၤ. သနာ်က့မ့ၢ်ဟံးန့ၢ်ယွၤတၢ်ဂံၢ်တၢ်ဘါ ယွၤတၢ်စိတၢ်ကမီၤန့ၣ်လီၤ. ပကလီၤဃံၤအဂီၢ်န့ၣ်ကကီ, ပမ့ၢ်ကလီၤဃံၤဒၣ်လဲာ်န့ၣ် ပကဂဲၤဆၢထၢၣ် လၢပကဟးယံၤဒီးယွၤအဂီၢ်န့ၣ်လီၤ. ပကဂဲၤဆၢထၢၣ် ပကဟဲက့ၤဘူးဒီးကစၢ်ယွၤ, ပကဃ့ကစၢ်ယွၤတၢ်မၤစၢၤအါမ့ၢ်အလီၢ်န့ၣ်, နလိၣ်ဘၣ်ဝဲဒၣ်, နလိၣ်ဘၣ်ဝဲဒၣ်, ယလိၣ်ဘၣ်ဝဲစ့ၢ်ကီးလီၤ. ပလိၣ်ဘၣ်ဝဲဒၣ်တၢ်တခါကိးဂၤဒဲးလီၤ. တၢ်အိၣ်ဘှံးလၢယွၤဟ့ၣ်ပှၤတခါ, တၢ်အိၣ်ဘှံးလၢယွၤအၢၣ်လီၤပှၤလၢယွၤကဟ့ၣ်ပှၤ, ပမ့ၢ်ဟဲက့ၤလၢအိၣ်ထီဘိန့ၣ် အဝဲအၢၣ်လီၤပှၤလၢကပျၢ်ပတၢ်ဒဲးဘးလီၤ. လၢ 1 ယိၤဟၣ်ခိၣ် 10 ဝဲဒ်လဲၣ်န့ၣ် မ့ၢ်ပမ့ၢ်တဲလီၤကျဲၤလီၤပတၢ်ဒဲးဘးဒီး ယွၤန့ၣ်ကပျၢ်ပတၢ်ဒဲးဘးလီၤ. နာ်က့နၤယၤစ့ၢ်ကီး နၤယၤပှၤစ့ၢ်ကီး ပကဘၣ်အၢၣ်လီၤအီလီၤသပှၢ်ကတၢၢ်, ဒီးပသ့ၣ်ညါလၢယွၤန့ၣ်ကပျၢ်ပတၢ်ဒဲးဘးလီၤ. အဃိဒီပုၢ်ဝဲၢ်သ့ၣ်နီၤ, လၢပသးပူၤ ပမ့ၢ်အိၣ်ဒီးသးလၢအဃၢ, ပသးပူၤမ့ၢ်အိၣ်ဒီးသးလၢတၢ်သူၣ်ဖှံသးညီမ့ၢ်တအိၣ်ဘၣ်န့ၣ်နီၤ, မ့ၢ်ပတၢ်ဒဲးဘးန့ၣ် ပတဲလီၤကျဲၤလီၤလၢကစၢ်ယွၤအမဲာ်ညါဒံးဧါ. မ့ၢ်ပတၢ်ဒဲးဘးန့ၣ် ပအၢၣ်လီၤလၢကစၢ်ယွၤအမဲာ်ညါဒံးဧါ. ပဃ့လၢကစၢ်ယွၤကပျၢ်ပတၢ်ဒဲးဘးလံဧါ. ပမ့ၢ်ဃ့လၢကစၢ်ယွၤကပျၢ်ပတၢ်ဒဲးဘးဒီး နာ်အီၤလၢကစၢ်ယွၤန့ၣ်ကပျၢ်ပတၢ်ဒဲးဘး, ဒီးပတလိၣ်အိၣ်ဒီးတၢ်သူၣ်ခုသးခုလၢၤဘၣ်, ပတလိၣ်အိၣ်ဒီးတၢ်သူၣ်တမုာ်သးတမုာ်လၢၤဘၣ်. ပမ့ၢ်သ့ၣ်ညါလၢယွၤပျၢ်ပတၢ်ဒဲးဘးဒီး ပကသးဖှံ, ဒီးပကပာ်တီၢ်က့ၤတၢ်လၢအပူၤကွံာ်သ့ၣ်တဖၣ် ဒီးပကစးထီၣ်က့ၤပတၢ်အိၣ်မူလီၤအသီလီၤ. ဘၣ်မနုၤပသ့ၣ်ညါလၢယွၤန့ၣ် ဟ့ၣ်ပှၤတၢ်အိၣ်မူလၢအသီသ့လီၤ. အဃိတၢ်မၤလိတနွံညါန့ၣ် မ်ကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပဂီၢ်ကိးဂၤဒဲးတက့ၢ်. တၢ်ဘျုးလီၤ. ယမူဒါလီၤမၢ်လၢမုၢ်ယဲၢ်နံၤ, မုၢ်ယဲၢ်နံၤအံၤ တၢ်မၤလိအခိၣ်တီန့ၣ်မ့ၢ်ဝဲဒၣ် တၢ်မၤကပီၤထီၣ်ကဒါက့ၤယွၤအတၢ်ကပီၤတဖၣ်. လၢတၢ်မၤလိအပူၤစံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်နီၣ်ထီၣ်ကဒါက့ၤတၢ်လၢပမၤကမၣ်တ့ၢ်အံၤ မ့ၢ်တၢ်လၢအမၤဆူးမၤဆါပှၤဒိၣ်မးလီၤ. မ့ၢ်လီၤ, ပမ့ၢ်နီၣ်ထီၣ်ကဒါက့ၤတၢ်ကမၣ်လၢပမၤတ့ၢ်န့ၣ် အမၤဆါပှၤဒ်လဲၣ်ဃီလဲၣ်န့ၣ် ပမ့ၢ်ဆှး, ပမ့ၢ်သ့ၣ်ညါထွဲန့ၣ်ဒီး နးဒီး ပမၤလိတ့ၢ်ဘၣ်စီၤဒၤဝံးအဂ့ၢ်တဘ့ၣ်တီၤလံ. မ့ၢ်လီၤ, စီၤဒၤဝံးသ့ၣ်ညါအတၢ်ကမၣ် သ့ၣ်နီၣ်ပီၢ်ယၢ်လီၤက့ၤသး, လၢန့ၣ်အလီၢ်ခံန့ၣ် အဆၢအိၣ်မူဝဲဒ်လဲၣ်ဃီလဲၣ်. ပကကွၢ်သကိး စံးထီၣ်ပတြၢၤ 51 အဆၢဖိ 13 တုၤလၢ 17, ယကဒုးနဲၣ်ပှၤမၤကမၣ်တၢ်ဖိလၢနကျဲဧိၤကပူၤ, ဒီးပှၤတၢ်ဒဲးဘးဖိလၢအဃၣ်လိာ်အသးဆူနအိၣ်လီၤ. မၤပူၤမၤဖျဲးယၤဒီးတၢ်သံန့ၣ်တက့ၢ်, ယွၤ, တၢ်အုၣ်က့ၤခီၣ်က့ၤယၤအကစၢ်ဧၢ, ယပျ့ၤကအုၣ်တၢ်လၢနတၢ်တီတၢ်လိၤအဂ့ၢ်, ဒီးသူၣ်ခုသးခုလီၤ. ယွၤဧၢ, ဒုးအဲၣ်ထီၣ်ယပျုၤန့ၣ်တက့ၢ်, ဒီးယထးခိၣ်ကစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, တဘၣ်ဘၣ်နသးလၢတၢ်လုၢ်ဘၣ်, မ့တမ့ၢ်ဘၣ်ဒ်န့ၣ်ဒီး ယကဟ့ၣ်နၤလီၤ. တၢ်လုၢ်မ့ၣ်အူန့ၣ် တဘၣ်ဘၣ်နသးဘၣ်. ယွၤအတၢ်လုၢ်န့ၣ်မ့ၢ်တၢ်သူၣ်ကၢ်သးလီၤလီၤ. တၢ်သူၣ်ကၢ်သးလီၤဒီးတၢ်ပီၢ်ယၢ်လီၤက့ၤပသးန့ၣ် ယွၤဧၢ, နတမၤဘၣ်အီၤတရီတပါဘၣ်. လံာ်စီဆှံတဆၢအံၤ တဲဖျါထီၣ်တၢ်ဂ့ၢ်ခဲလၢာ်ဃၣ်ဃၣ်လီၤ. ဖဲအံၤန့ၣ် စီၤပၤစီၤဒၤဝံး အၢၣ်လီၤအသးလၢ ခီပညီန့ၣ် ကမၤစၢၤဝဲဒၣ်ပှၤလၢ မၤကမၣ်တၢ်မ့ၢ်နီၤ, ဒ်သိးဒီးအဝဲသ့ၣ်တဖၣ်ကထံၣ်ကဒါကျဲလၢအမ့ၢ်အတီအဂီၢ်န့ၣ်, ဒီးဖဲစီၤပၤစီၤဒၤဝံးတဲဝဲဒၣ်ဒ်လဲၣ်ဃီလဲၣ်န့ၣ် အကအုၣ်သးလၢယွၤအဂီၢ်, အကစံးထီၣ်ပတြၢၤယွၤ, အသ့ၣ်ညါဝဲနီၢ်ကီၢ်လီၤ. တၢ်လၢယွၤလိၣ်ဘၣ်န့ၣ် တမ့ၢ်လၢတၢ်လုၢ်ဘၣ်, မ့မ့ၢ်တခီတၢ်သူၣ်ကၢ်သးလီၤန့ၣ်လီၤ. ပမ့ၢ်ကွၢ်လၢတၢ်စံၣ်ညီၣ်တကပၤဒီး ခီဖျိလၢစီၤပၤစီၤဒၤဝံးမၤတၢ်ဒဲးဘးအဃိန့ၣ်ဒီး အကဘၣ်တၢ်စံၣ်ညီၣ်လၢအမ့ၢ်ဝဲဒၣ်တၢ်သံန့ၣ်လီၤ. ဒီးခီဖျိလၢအတသံဘၣ်အဃိန့ၣ်ဒီး မ့ၢ်တဲလၢတၢ်ကတိၤဃၣ်ဃၢၤတခါန့ၣ် အတၢ်အိၣ်မူန့ၣ်လီၤကရဲပီၤပဲ broken into pieces မ့ၢ်နီၤ, အသူက့ၤအီၤတသ့ဘၣ်. ကစီၤပၤတဂၤမ့ၢ်သံလၢအမံၤအသၣ်မ့ၢ်တဂ့ၤဘၣ်န့ၣ်ဒီး တမ့ၢ်လၢပှၤကနီၣ်ဘၣ်အီၤဘၣ်. ဖဲအံၤန့ၣ် တၢ်မၤလိဟ့ၣ်ပှၤတၢ်အဒိတခါ, လၢ Japan ကီၢ်န့ၣ် အအိၣ်ဝဲဒၣ်ဒီးတၢ်သံတၢ်ဘၣ်တခါ, တၢ်သူစုသ့ခီၣ်ဘၣ်တခါမ့ၢ်နီၤ, ကိးဝဲဒၣ်လၢ Kintsugi. တၢ်သံတၢ်ဘၣ်တခါအံၤန့ၣ် အဝဲသ့ၣ်ဘှီကဒါက့ၤဝဲဒၣ် ခွးလၢအလုၢ်ဒိၣ်ပှ့ၤဒိၣ်မ့ၢ်လီၤတဲာ်တဲာ်ဖး ဒ်သိးဒီးကွံာ်တၢ်ဖိတၢ်လံၤမ့ၢ်နီၤ, ceramic တၢ်ဖိတၢ်လံၤသရၢန့ၣ်, ပထံၣ်ဘၣ်ဒ်သိးဒီးတရူးသ့ၣ် Japan သ့ၣ် အဝဲသ့ၣ်မၤဝဲဒၣ်ကွံာ်တၢ်ဖိတၢ်လံၤသရၢန့ၣ်ဂ့ၤမး, မ့ၢ်လီၤတဲာ်တဲာ်ဖးန့ၣ် အါတၢ်တက့ၢ်န့ၣ် နက့ၤသူကဒါအံၤတသ့ဘၣ်, နက့ၤထီထီၣ်ကဒါအံၤတသ့ဘၣ်, နမၤဒီး glue အဝဲကီၢ်သ့ၣ် plastic သ့ၣ် နက့ၤဖီၣ်ထီၣ်ကဒါအံၤဒီး နကွၢ်တဂ့ၤဘၣ်. အလုၢ်အပှ့ၤတအိၣ်လၢၤဘၣ်မ့ၢ်နီၤ, မ့ၢ်လီၤတဲာ်တဲာ်ဖးဘျီဒ်န့ၣ်, ဘၣ်ဆၣ်သနာ်က့န့ၣ် Kintsugi တၢ်သံတၢ်ဘၣ်တခါအံၤန့ၣ် အဝဲသ့ၣ်က့ၤဘှီတၢ်သရၢန့ၣ်သ့, နမ့ၢ်ပာ်လုၢ်ပာ်ပှ့ၤသပှၢ်ကတၢၢ်န့ၣ် လၢအဝဲသ့ၣ်အိၣ်ဘျီဒီး အဝဲသ့ၣ်ဘှီက့ၤဝဲဒၣ်, အဝဲသ့ၣ်သူဝဲဒၣ်ထူအထံဒီးစ့အထံ ဒီးဖီၣ်ကဒါဝဲဒၣ်. ဒီးဖဲအံၤန့ၣ် တၢ်မၤလိပာ်ဖျါထီၣ်ဝဲဒၣ်ဒ်လဲၣ်ဃီလဲၣ်န့ၣ် တၢ်ပီးတၢ်လီလၢအလီၤတဲာ်တဲာ်ဖးတခါန့ၣ်န့ၣ် မ့ၢ်ဘၣ်တၢ်ဘှီကဒါက့ၤအီၤလၢ Kintsugi တၢ်သံတၢ်ဘၣ်တခါန့ၣ်ဒီး အလုၢ်အပှ့ၤဒိၣ်န့ၢ်ဒံးအလီၢ်ဒံး ခီဖျိလၢအပာ်ဒီးထူထံဒီးစ့ထံအဃိန့ၣ်ဒီး လၢယတၢ်မၤလီၢ်န့ၣ် ပှၤပာ်လီၤခွးခံဖျၢၣ်န့ၣ် ဖးယံာ်လံ, ပှၤပာ်လၢမၢဘၣ်အပူၤ ခီဖျိလၢအလုၢ်အပှ့ၤအိၣ်အဃိန့ၣ်, ဒီးယထံၣ်ခွးခံဖျၢၣ်န့ၣ် အလွဲၢ်အီၤဒီးတဂ့ၤယံၤဘၣ်, အိၣ်လၢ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  ယထံၣ်ဒီးအတိၤဘီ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 , ဒီးလၢအကပၤန့ၣ် ပှၤပာ်လီၤတၢ်ဂီၤဒီဒူၣ် လၢအမ့ၢ်ဝဲဒၣ် open heart surgery, ပှၤခွဲးဝဲသးသရၢန့ၣ် အိၣ်ဒီးဖိသၣ် မုၣ်ပှၢ် ဝၤသးပှၢ် ဝၤလၢအညါဘီၣ် ဝၤလၢအညါပှၢ်အိၣ်, ဒီးအဝဲသ့ၣ်အဂီၤအိၣ်တဘ့ၣ်တဘ့ၣ်တဘ့ၣ်, ဒီးပှၤပာ်လီၤဝဲဒၣ်ခွးခံဖျၢၣ်ဖဲအကပၤန့ၣ် ဒီးလံာ်ကွဲးလီၤဝဲဒၣ်လၢ Kintsugi, ဖဲန့ၣ်အိၣ်ဒီးတၢ်ကွဲးသးတခါ, ယပလီၢ်သး, ဒီးအဲၣ်ဒိးတဲဝဲဒၣ်ဒ်လဲၣ်ဃီလဲၣ်န့ၣ်, ခီဖျိလၢပတၢ်မၤစၢၤအဃိန့ၣ်ဒီး ပှၤသရၢန့ၣ် အတၢ်အိၣ်မူန့ၣ် အဝဲသ့ၣ်ကဘၣ်သံ အိၣ်ဝဲဒၣ်ဒီး နှလုံးသွေးကြောကျင် နှလုံးသွေးကြောကျင် ဒီး open heart surgery heart team မ့ၢ်နီၤ, ပှၤခွဲးသးသ့ၣ်တဖၣ်န့ၣ် အဝဲသ့ၣ်လဲၤမၤစၢၤပှၤသရၢန့ၣ်, တနီၤနီၤဒ်ကျိၣ်စ့တအိၣ်ဘၣ်, ခီဖျိလၢပမၤစၢၤ ပှၤလဲၤမၤစၢၤအဃိန့ၣ်ဒီး အဝဲသ့ၣ်အိၣ်မူကဒါက့ၤ, လၢတၢ်န့ၣ်အဃိန့ၣ် အဝဲသ့ၣ်တၢ်အိၣ်မူလၢအဝဲသ့ၣ် န့ၢ်ဘၣ်တၢ်ခွဲးတၢ်ယာ်လၢအိၣ်မူဘၣ်ကဒါက့ၤအံၤန့ၣ် ယနာ်လၢအဝဲသ့ၣ်ကအိၣ်မူဂ့ၤန့ၢ်ဒံး အပူၤကွံာ်လၢ တၢ်အိၣ်မူလၢအပူၤကွံာ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိန့ၣ် ပှၤပာ်လီၤဝဲဒၣ်ခွါခံဘ့ၣ်န့ၣ် ခဲခဲအံၤသုကထံၣ်ဘၣ်ခွါခံဘ့ၣ်အဂီၢ်န့ၣ်လီၤ. ယွၤလိၣ်ဘၣ်ပတၢ်သူၣ်ကၢ်သးလီၤ ဖဲဖဲအံၤန့ၣ် တဆံးတၢ်န့ၣ် မ့ၢ်တၢ်ထံၣ်လီၤပကစၢ်တၢ်ကမၣ်နီၢ်နီၢ် ဒီးအဲၣ်ဒိးပတုာ်န့ၣ်လီၤ. ယွၤလိၣ်ဘၣ်အဝဲန့ၣ်လီၤ. ဒ်သိးဒီးပတမၤလၢၤတၢ်ဒဲးဘးဘၣ်, ဒီးပမၤတၢ်ဒဲးဘးလံ, ပကပတုာ်အဂီၢ်န့ၣ်န့ၣ် လၢပကစၢ်အဂံၢ်အဘါန့ၣ်တညီဘၣ်. ပလိၣ်ဘၣ်ယွၤတၢ်အမၤစၢၤန့ၣ်လီၤ. ပမ့ၢ်တူၢ်လိာ်ယွၤအတၢ်ဘှီပှၤန့ၣ်ဒီး ပမ့ၢ်ပှၤလၢအလုၢ်အပှ့ၤဒိၣ်န့ၢ်ဒံးအလီၢ်န့ၣ်လီၤ. ဖဲဖဲအံၤန့ၣ် တမ့ၢ်လၢပသးပ့ၤနီၣ် ပတၢ်ကမၣ်လၢပမၤတ့ၢ်သရၣ်န့ၣ်ဘၣ်. တမ့ၢ်လၢပှၤတထံၣ်လၢၤပတၢ်ဒဲးဘးလၢၤဘၣ်. ဒ်န့ၣ်တမ့ၢ်ဘၣ်. မ့မ့ၢ်တခီ ပှၤကထံၣ်ယွၤအတၢ်အဲၣ်, ဒ်သိးဒီးစီၤပၤစီၤဒၤဝံးပာ်ဖျါထီၣ်ဝဲဒၣ်အသိးန့ၣ်, အတၢ်အိၣ်မူအိၣ်ဒ်န့ၣ် ခဲခဲအံၤဒ်န့ၣ် ယကစံးထီၣ်ပတြၢၤနၤ, ယကနဲၣ်ပှၤမၤတၢ်ကမၣ်သ့ၣ်တဖၣ် ဒ်သိးကထံၣ်ကဒါက့ၤကျဲ, ကထံၣ်ကဒါက့ၤနၤ, ကထံၣ်ကဒါက့ၤနဘျုးနဖှိၣ်, ဒီးပှၤလၢအမၤတၢ်ဒဲးဘးသရၣ်န့ၣ်န့ၣ် အဝဲသ့ၣ်ကဘၣ်သ့ၣ်ညါဝဲဒၣ်လၢ ယွၤအလိၣ်ဘၣ်ဝဲဒၣ်န့ၣ် တၢ်သူၣ်ကၢ်သးလီၤ, ဒီးတၢ်သ့ၣ်နီၣ်ပီၢ်ယၢ်လီၤက့ၤသးလီၤ. ပတၢ်အိၣ်မူလၢအလီၤကရဲတခါအံၤန့ၣ် ဖဲပတူၢ်လိာ်ပှၤတ့သပၢၤလၢအမ့ၢ်ဝဲဒၣ်ယွၤလၢကဘှီ ဒီးမၤသီထီၣ်ကဒါအံၤ ပတၢ်အိၣ်မူန့ၣ်ဒီး ပကကဲထီၣ်ကဒါအံၤ လီခီမ့ၢ်ဂ့ၤ တပၢၤလၢအလုၢ်အပှ့ၤဒိၣ်န့ၢ်ဒံးအလီၢ်န့ၣ်လီၤ. စံးထီၣ်ပတြၢၤ 51, စီၤဒၤဝံးသ့ၣ်ညါ တၢ်သူၣ်ကၢ်သးလီၤဒီးတၢ်ပီၢ်ယၢ်လီၤက့ၤသးန့ၣ် ယွၤဧၢ, နတမၤဘၣ်အီၤတရီတပါဘၣ်. ပကကွၢ် 1 ယိၤဟၣ် အိၣ် 1 ဆၢဖိ 9. ပမ့ၢ်တဲလီၤကျဲၤလီၤပတၢ်ဒဲးဘးဒီး အဝဲဒၣ်အကလုၢ်တီဒီးတီဝဲလိၤဝဲ ဒ်သိးအကပျၢ်ကွံာ်ပတၢ်ဒဲးဘး, ဒီးသ့စီကွံာ်ပှၤလၢကယဲၢ်တၢ်အၢတၢ်သီခဲလၢာ်လီၤ. ပသ့ၣ်ညါလၢပတၢ်ကမၣ်ဘၣ်တၢ်ပျၢ်ကွံာ်အီၤလၢထူၣ်စုညါအလိၤန့ၣ်လီၤ. ဒီးတၢ်ကစီၣ်လၢပဒိးန့ၢ်ဘၣ်တခါအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢအဂ့ၤ, တၢ်ကစီၣ်လၢပကြၢးတဲဘၣ်ပှၤလၢအမၤတၢ်ကမၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒ်သိးဒီးအဝဲသ့ၣ်ကသ့ၣ်ညါဝဲဒၣ်ယွၤပျၢ်အဝဲသ့ၣ်တၢ်ကမၣ်သ့န့ၣ်လီၤ. ပမူဒါအိၣ်လၢပကဘၣ်တဲဘၣ်ယွၤအတၢ်အဲၣ်တၢ်ကွံန့ၣ်လီၤ. ပမ့ၢ်တတဲယွၤအတၢ်အဲၣ်တၢ်ကွံဒီးအတၢ်တူၢ်ဆါသးလၢပဂီၢ်ဘၣ်န့ၣ်လီၤ. ဒ်တၢ်မၤလိအခိၣ်တီပာ်ဖျါထီၣ်ဝဲဒၣ်အသိး, တၢ်မၤကပီၤထီၣ်ကဒါက့ၤယွၤအတၢ်ကပီၤတဖၣ်န့ၣ် တမ့ၢ်လၢ ပမၤကပီၤထီၣ်ကဒါက့ၤ ယွၤအတၢ်ကပီၤလၢအဘၣ်ပှၤသ့ၣ်တဖၣ်န့ၣ်တသ့ဘၣ်. ဘၣ်ဆၣ်သနာ်က့ ပမ့ၢ်စံးထီၣ်ပတြၢၤအမံၤအိၣ်မူဒ်တၢ်ဘၣ်အသး, ဒီးပမ့ၢ်နဲၣ်ပှၤလၢအမၤတၢ်ကမၣ်သ့ၣ်တဖၣ် ကဃၣ်ကဒါက့ၤဆူခရံာ်အအိၣ်, ဒီးဃ့ပျၢ်ကဒါက့ၤအဝဲသ့ၣ်တၢ်ကမၣ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. ပမ့ၢ်ဝဲဒၣ် နၤယၤသ့ၣ်တဖၣ် ပမ့ၢ်ပှၤလၢ ပမၤကပီၤထီၣ်ကဒါက့ၤယွၤအတၢ်ကပီၤလၢအလီၤဘၣ်ပှၤသ့ၣ်တဖၣ်န့ၣ်လီၤ. တၢ်ဘျုး, မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်. ကဲက့ၤလံ, ပတၢ်မၤလိတနွံအကတၢၢ်ဖဲလီၤ. ဒီးမ့ၢ်တၢ်သးခုတၢ်ကစီၣ်အဂ့ၤတခါလၢပဂီၢ်လီၤ. တၢ်ကစီၣ်လၢဟ့ၣ်ပှၤတၢ်မုၢ်လၢ်, တၢ်ကစီၣ်လၢဟ့ၣ်ပှၤတၢ်ဂံၢ်တၢ်ဘါလီၤ. ဘၣ်မနုၤအဃိလဲၣ်, ပနာ်ယွၤဂ့ၤ ပတနာ်ယွၤဂ့ၤ, မုၢ်အိၣ်ဝဲတနံၤ နၤယၤ ပကဘၣ်ဆၢထၢၣ်လၢ ယွၤလီၢ်ပစိာ်မဲာ်ညါ လၢတၢ်စံၣ်ညီၣ်မဲာ်ညါကိးဂၤဒဲးလီၤ. ပှၤဒိၣ်ဂ့ၤ ပှၤဆံးဂ့ၤ ပှၤအၢဂ့ၤ ပှၤတီပှၤလိၤဂ့ၤ, စီၤလိၣ်ဂ့ၤ စီၤပၤဂ့ၤ, လၢယွၤမဲာ်ညါ ပကဘၣ်ဆၢထၢၣ်ကိးဂၤဒဲးလီၤ. ဒီးယွၤမ့ၢ်ပျၢ်ပတၢ်ဒဲးဘးဒီး ပကဆၢထၢၣ်လၢအမဲာ်ညါ, ပှဲၤဒီးတၢ်သးခု, ပှဲၤဒီးတၢ်သးဒူလီၤ. အဃိ ခါခါအံၤမ့ၢ်တၢ်ဆၢကတီၢ်လၢအဂ့ၤလီၤ. မၤယံာ်မၤနီၢ်သးတဂ့ၤ, ဟံးန့ၢ်တၢ်ခွဲးတၢ်ယာ်, ဟံးန့ၢ်တၢ်ဆၢကတီၢ်လၢတနံၤညါအံၤ, ဒီးပတၢ်ဒဲးဘးမ့ၢ်အိၣ်ဒီး ပကဟဲဒီးတဲလီၤကျဲၤလီၤက့ၤပတၢ်ဒဲးဘးလၢယွၤမဲာ်ညါ, ဒီးပကမၤဘၣ်လိာ်က့ၤသးဒီးယွၤ, မ့ၢ်တၢ်ဆၢကတီၢ်လၢအဂ့ၤလၢ ဆၢကတီၢ်နၣ်ရံၣ်ခါအံၤလီၤ. ပသ့ၣ်ညါလၢ ယွၤတဂၤအံၤန့ၣ် ပမ့ၢ်တဲလီၤကျဲၤလီၤပတၢ်ဒဲးဘးလီၤ အဝဲကပျၢ်ပတၢ်ဒဲးဘး. ပတၢ်ဒဲးဘးမ့ၢ်ဒိၣ်မ့ၢ်ဒီးစီၤဒၤဝံးသနာ်က့န့ၣ် အဝဲပျၢ်ဝဲသ့လီၤ. ဒီးပကဃ့လၢကဟ့ၣ်ပှၤသးလၢအသီ, ဒီးအဝဲကဟ့ၣ်ပှၤသးလၢအသီ, ဒီးအဝဲကမၤကဆှီက့ၤပှၤလီၤ. အဃိဒီပုၢ်ဝဲၢ်သ့ၣ်ဟံးန့ၢ်တၢ်ခွဲးတၢ်ယာ်, မၤဘၣ်လိာ်က့ၤပသးဒီးယွၤ, ပတဟးယံၤဒီးယွၤဘၣ်, ပကဟဲက့ၤမ့ၢ်တခီ ပကဟဲက့ၤဒီးမၤဘူးသးဒီးယွၤ, မ့ၢ်ဝဲဒၣ်ပတၢ်ဃ့ကညးဒီး မ့ၢ်ဝဲဒၣ်ယွၤနီၢ်ကစၢ်ဒၣ်ဝဲတၢ်ကွဲမုာ်ပှၤလၢမုၢ်မဆါတနံၤတက့ၢ်. ဒီးခဲကတနွံဒီး ပကွဲမုာ်ကဒီးသုလၢသုကဟဲဒီးမၤလိ ဃုာ်ကစၢ်ယွၤကလုၢ်ကထါဒီးပှၤလီၤ. တၢ်မၤလိခိၣ်တီန့ၣ်မ့ၢ်ဝဲဒၣ်ဟဲဆူယအိၣ်တက့ၢ်. အဃိ မၤချၢမၤနၤသုသး, ဟံးန့ၢ်တၢ်ခွဲးတၢ်ယာ် ဟံးန့ၢ်တၢ်ဆၢကတီၢ်, မ့ၢ်ဝဲဒၣ်ပတၢ်ကွဲမုာ်ကဒီးသုလီၤ. တၢ်ဘျုးကိးဂၤဒဲးလီၤ. ဆၢထံၣ်ကဒီးသုလီၤလၢခဲကတနွံန့ၣ်. တၢ်ဘျုး.